ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤဒဲးမ့ၢ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဒီပုၢ်ဒီဝဲၢ်ဒီး တၢ်ဂ့ၢ်ဒုးအိၣ်ဝဲအါမံၤ ဘၣ်ဆၣ်သနာ်က့ ယဟံးန့ၢ်ဝဲတၢ်ဂ့ၢ်ထဲခံခါလီၤ. လၢကညီဖိအကျါ တၢ်ဂ့ၢ်တၢ်ကျိၤတၢ်ကစီၣ်လၢကဲထီၣ်သးခဲအံၤန့ၣ် ပသ့ၣ်ညါဘၣ်လၢ KNU KNLA သုးက့နီၣ်ဂံၢ် 6 အပူၤန့ၣ် ဘၣ်ဃးလၢဝီၤလ့ၤ သုးမီၤစိရိၤဒုးယၤသုးကလၢၤ ကးက့သုးကလၢၤ လၢအမ့ၢ်ဝဲဒၣ်ထံသၢလဲၤသုးကလၢၤန့ၣ် အဝဲ KNLA KNDO PDF သုးပာ်ဖှိၣ်ထီၣ်ခးဝဲဒၣ်လံမ့ၢ်နီၤ, ထီၣ်ခးဝဲခဲဒီးတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ် တၢ်ဂ့ၢ်တၢ်ကျိၤတခါ, ဒီးတၢ်ကစီၣ်ခံခါတခါန့ၣ် တၢ်ကဲထီၣ်သးလၢဘၣ်ဃးဝဲလၢ KNU ဒူပျၢ်ယၤကီၢ်ရ့ၣ်အပူၤ ဘၣ်ဃးဝဲဒၣ်လၢကြုၢ်သုးကီၢ်ဆၣ်အပူၤန့ၣ် ကမျၢၢ်သ့ၣ်တဖၣ်ဘၣ်တၢ်လံၣ်အီၣ်လီအီၣ်ဝဲသ့ၣ်လၢ online တၢ်ဂ့ၢ်တခါနီၤ ကဲထီၣ်သး ခီပညီန့ၣ် တဲဝဲဒၣ်မ့ၢ်နီၤ နမ့ၢ်ကွၢ်တၢ်ဂီၤမူန့ၣ် နကဒိးန့ၢ်ဘၣ်စ့ကိးလါဒဲး ဒီးနတၢ်ဟဲနကဂ့ၤဝဲ, အဃိန့ၣ် ကမျၢၢ်တနီၤနီၤ တူၢ်ဘၣ်တုၤဒၣ်လဲာ်လၢဘၣ်ဟ့ၣ်လီၤ ဘၣ်လီၤက့ၤကမၣ်နီၤ ဘၣ်ဆါလီၤက့ၤဟံၣ်ဆါလီၤက့ၤဟီ ဘၣ်ဆါလီၤက့ၤကရၢၢ်အိၣ်ဝဲအသိးတၢ်ဂ့ၢ်န့ၣ်လီၤ. ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် KNU KNLA သုးက့ 6 ဝီၤလ့ၤ ထံသၢလဲၤ မီၤစိရိၤသုးကလၢၤ KNLA KNDO PDF ထီၣ်ခးဝဲတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်နီၤ ဆၢကတီၢ်ခဲအံၤ ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢလၢအမ့ၢ်ဝဲ KNU ဒူပျၢ်ယၤကီၢ်ရ့ၣ် ရၤမတံကီၢ်ဆၣ်နီၤ လၢအမ့ၢ်ဝဲ KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ ဝီၤလ့ၤ သုးမီၤစိရိၤ အဝဲ ကးက့သုးကလၢၤ ခီပညီန့ၣ် ဝီၤလ့ၤ အဝဲ ဗျူဟာကုန်း ကးက့တပ်စခန်း မ့ၢ်နီၤ အိၣ်တီၢ်ခံဖျၢၣ်အံၤမ့ၢ်နီၤ ကးက့သုးကလၢၤလၢအမ့ၢ်ဝဲဒၣ်ထံသၢလဲၤသုးကလၢၤအံၤန့ၣ် KNU စုတီၤဖီလာ် KNLA KNDO PDF စးထီၣ်ထီၣ်ခးဝဲဒၣ်ဖဲလါမး 31 သီ 2026 နံၣ် ဂီၤခီဂီၤဂီၤဒီး ထီၣ်ခးဝဲ သုးမီၤစိရိၤသုးကလၢၤအံၤန့ၣ်လီၤ. လၢတၢ်ကထီၣ်မၤန့ၢ်ဝဲသုးမီၤစိရိၤသုးကလၢၤအံၤအဂီၢ် တုၤဆၢကတီၢ်ခဲအံၤ တၢ်ဒုးစဲးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်ဒုးကတီၢ်ဟီၣ်ခိၣ်မဲာ်ဖံးခိၣ် သုးမီၤစိရိၤတကပၤ ဘၣ်ဒိဘၣ်ထံးနးနး တၢ်သံတၢ်ပှၢ်အိၣ်ဝဲဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်ဒုးကတီၢ် တၢ်ကဲထီၣ် ခီဖျိလၢသုးမီၤစိရိၤ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ဝဲဒ်အံၤအဖီခိၣ်အဃိ သုးမီၤစိရိၤတကပၤ ကိးဝဲကလံၤကျါသုးတၢ်မၤစၢၤအဃိ မီၤစိရိၤကဘီယူၤ Y-12, Y-8 ကဘီယူၤ ဒီးတၢၤလီၤမ့ၣ်ပိၢ်သ့ၣ်တဖၣ် ဟဲတၢၤလီၤမ့ၣ်ပိၢ်ဒိၣ်ဒိၣ်မုၢ်မုၢ်န့ၣ်လီၤ. KNLA ပှၤဘၣ်မူဘၣ်ဒါတဂၤစံးဝဲဒၣ် ဂီၤခီပတီၢ်တပတီၢ်တၢ်ဒုးဒု သုးမီၤစိရိၤဘၣ်ဒိဖးနးညါ ဒီးတုၤဖဲမုၢ်ထူၣ်ကတီၢ်န့ၣ် ကဘီယူၤ ဟဲတ့ၢ်လီၤဝဲမ့ၣ်ပိၢ်ခးလီၤတၢ်ဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. တၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်ဒ်အံၤအဃိ ထံသၢလဲၤသဝီဖိမ့ၢ်ဂ့ၤ, ဝီၤလ့ၤ ဝ့ၢ်ပူၤသဝီဖိတဖၣ်မ့ၢ်ဂ့ၤ, သုးအသးဆူကၠီၣ်တဲၣ်ကီၢ်တကပၤ လၢာ်ဝဲဃၣ်ဃၣ်လံန့ၣ်လီၤ. ပှၤဃ့ၢ်တၢ်ဒုးသဝီဖိတဂၤစံးဝဲဒၣ် ဝီၤလ့ၤတကပၤ ပှၤအိၣ်တဘူၣ်နီတဂၤလၢၤဘၣ်, ဃ့ၢ်လၢတဃ့ၢ်လံလၢၤဘၣ်အိၣ်ဝဲလီၤ. KNLA KNDO PDF တခီ ထီၣ်သဖိဝဲထံသၢလဲၤသုးကလၢၤဒိၣ်ဒိၣ်မုၢ်မုၢ်လီၤ. သုးမီၤစိရိၤတကပၤနာ်က့ ဒ်သိးသုးကလၢၤသုတလီၤတဂ့ၤအဂီၢ် ကဘီယူၤဟဲတ့ၢ်လီၤမ့ၣ်ပိၢ်သ့တနံၤကျၢၤစ့ၢ်ကီးလီၤ. ဟီၣ်ခိၣ်ဟူးပတီၢ်ဟံၣ်တနီၤထီၣ်အသးအိၣ်ဝဲပတီၢ်တုၤလၢန့ၣ်န့ၣ်လီၤ. ဆၢကတီၢ်ခဲအံၤ ပှၤလၢတုၤဃီၤလၢယိၤကီၢ်တကပၤဒုးအိၣ်ဝဲ 350 ဂၤလံ ကမျၢၢ်ဒုး တနီၤဃ့ၢ်ဆူတၢ်လီၢ်အဂၤဒုးအိၣ်ဝဲလီၤ. KNU KNLA သုးက့နီၣ်ဂံၢ် 6 ဝီၤလ့ၤဟီၣ်ကဝီၤပူၤနီၤ ကီၢ်ဆၢ မီၤစိရိၤသုးကလၢၤလၢအိၣ်တ့ၢ်ဝဲ ဖဲဝီၤလ့ၤဟီၣ်ကဝီၤပူၤန့ၣ် အိၣ်ဝဲဒၣ်ဝီၤလ့ၤဒုးယၤသုးကလၢၤ ခီပညီဝီၤလ့ၤ ဗျူဟာကုန်း ဒီး ထံသၢလဲၤသုးကလၢၤ ခံဖျၢၣ်အံၤန့ၣ်လီၤ. ဒီးထံသၢလဲၤသုးကလၢၤန့ၣ် အိၣ်သူၣ်လီၤသးဖဲထံသၢလဲၤသဝီကျဲမုၢ်ကပၤ တၢ်လူၢ်ခိၣ်လၢအမ့ၢ်ဝဲဒၣ်ဝီၤလ့ၤကးက့သုးကလၢၤအံၤ တၢ်သ့ၣ်ညါဝဲလၢထံသၢလဲၤသုးကလၢၤန့ၣ်လီၤ. သုးကလၢၤခံဖျၢၣ်အံၤန့ၣ် လၢအပူၤကွံာ် လါအီကူး 2025 အခါလံၤလံၤ KNLA KNDO PDF ကဝီၤတံၢ်ဃာ်ဝဲဒီး ဒီၣ်တဲာ်ဝဲသုးမီၤစိရိၤစ့ၢ်ကူာ်ကျဲ ဝံစိာ်တီဆၢတၢ်အီၣ်တၢ်အီကျဲဝံၤဒီး ဂုာ်ကျဲးစၢး ဃုာ်ဝဲတၢ်ဒုးထီၣ်ခးဝဲအိၣ်ဝဲတ့ၢ်စ့ၢ်ကီးဒီး ဆၢကတီၢ်ခဲအံၤန့ၣ် တၢ်က့ၤသဖိထီၣ်ကဒီးဝဲဒၣ်လံန့ၣ်လီၤ. အဝဲန့ၣ်ပကကွၢ်စၢ်တၢ်အိၣ်သးတၢ်ထီၣ်က့ၤသီဒီပုၢ်ဒီဝဲၢ်မ့ၢ်နီၤ, ဒီးပဆၢလၢပပှၤကလုာ် ပသုးမုၢ်သံၣ်ဘိလၢဟ့ၣ်လီၤသးဒူဒူတဲာ်တဲာ်သ့ၣ်တဖၣ်မ့ၢ်နီၤ, တဲဒီးမၤထွဲသ့ၣ်တဖၣ်အီၤဒုန့ၣ် အဝဲသ့ၣ်အီၤဒုန့ၣ် အဝဲသ့ၣ်ဂုာ်ကျဲးစၢးမၤဝဲဒၣ်ဒိၣ်ဒိၣ်မုၢ်မုၢ်လံမ့ၢ်နီၤ, ဘၣ်တဘၣ်ဒီးပဆၢလၢတၢ်မၤနၢၤကအိၣ်ဝဲဒၣ်န့ၣ်လီၤ. တၢ်ဒုးဒုးဒ်ပသ့ၣ်ညါအသိးလီၤ. တၢ်ဒုးဒုး တမ့ၢ်နီၤ ပှၤကွံာ်ပှၤလူလိာ်သးဒ်သိးတၢ်ထံဘၣ်နီၤ, ဒ်သိးလၢတၢ်လီၢ်ပှၤလူလိာ်သးလၢထံဘၣ်, ကဲန့ၣ်တၢ်လီၢ်ပှၤလူလိာ်သးလၢထံမးန့ၣ် စကဲးတကျၢၢ်သံကါတဲာ်သံအိၣ်ဒံး, အဃိန့ၣ် တၢ်ဒုးတၢ်ယၤမ့ၢ်နီၤ နၤခးယၤခးလိာ်သးလၢကျိလၢပှၢ်ဒုး တသံဒိၣ်သံစှၤ တဘၣ်ဒိဒိၣ်ဘၣ်ဒိစှၤဒုးအိၣ်လီၤမ့ၢ်ဒ်န့ၣ်မ့ၢ်နီၤ. အဝဲန့ၣ်ကမ့ၢ်ဝဲဒၣ်တၢ်တခါလၢဒီပုၢ်ဒီဝဲၢ်လၢအဲၣ်ဘၣ်ဝဲအပှၤကလုာ်သုးမုၢ်ဒိၣ်သုးမုၢ်ဒိၣ်တဖၣ်လၢ သုတၢ်စူၢ်တၢ်နာ်အဖီခိၣ် သုတၢ်ထုကဖၣ်အဖီခိၣ်မ့ၢ်နီၤ, အဝဲန့ၣ်ဒီးတဲပၠးဒီပုၢ်ဒီဝဲၢ်မ့ၢ်နီၤ. ဒီးအဝဲန့ၣ်အီၤဒီးပှၤလၢအဲၣ်ဘၣ်လီၤ, ပှၤလၢတအဲၣ်ဘၣ်ဘၣ်တဖၣ်ဒီး ကွၢ်လၢသု အဝဲကမၤဘၣ်န့ၣ် ပတဲတသ့စ့ၢ်ကီးဘၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်ခဲအံၤန့ၣ် တၢ်ထီၣ်ခးဝဲဒၣ်ထံသဲလဲၣ်သုးကလၢၤန့ၣ်လီၤ. ဆိကမိၣ်ဒီး တယံာ်ဘၣ်ဒီးဖျိးလီၤဘၣ်ဒီးနီၤ သုးမီၤစိရိၤသုးကလၢၤဝဲန့ၣ်မ့ၢ်နီၤ. ဒီးပကလဲၤကဒါက့ၤတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါအံၤန့ၣ် တၢ်ကဲထီၣ်သးတခါအံၤလၢ KNU ဒူပျၢ်ယၤကီၢ်ရ့ၣ်အပူၤ ခီပညီဒီးကဲထီၣ်သး ဒီးတမ့ၢ်ထဲ KNU ဒူပျၢ်ယၤကီၢ်ရ့ၣ်ဘၣ်, ခီပညီတၢ်လီၢ်အါတီၤပၣ်ဃုာ်ဝဲဒၣ်လၢကညီဟီၣ်ကဝီၤပူၤမ့ၢ်နီၤ, ဘၣ်ဃးလၢတၢ်လံၣ်အီၣ်ကမျၢၢ်ကျိၣ်စ့လၢ online တဲဝဲဒၣ်မ့ၢ်နီၤ. နမ့ၢ်ကွၢ်တၢ်ဂီၤမူန့ၣ် နကဒိးန့ၢ်ဘၣ်စ့ကိးလါဒဲးလီၤ. တၢ်တခါအံၤဒီး ဒီပုၢ်ဒီဝဲၢ်နီၤ ခီပညီကွၢ်တၢ်ဂီၤမူလီၤဒီးန့ၢ်ဘၣ်စ့ဒ်န့ၣ်မ့ၢ်နီၤ. တၢ်ဂ့ၢ်န့ၣ် တဲဝဲဒၣ် တၢ်ဂ့ၢ်အံၤ ဘၣ်တၢ်ကွဲးလီၤဒီးပာ်ဖျါထီၣ်တ့ၢ်ဝဲဒၣ်ဖဲလါမၢ်ၡးအသီ 30 2026 နံၣ်အနံၤနီၤ တဲဝဲဒၣ်ဒ်အံၤ, တၢ်မ့ၢ်ကွၢ်တၢ်ဂီၤမူလၢ online ပူၤထီဘိကိးဆၢကတီၢ်န့ၣ် နကဒိးန့ၢ်ဘၣ်ဝဲ အဝဲလါလဲထီဘိအဂ့ၢ်, တၢ်ဟ့ၣ်ဝဲတၢ်ဂ့ၢ်ခိၣ်တီ နကဘၣ်ဘျၢလီၤစိဝဲနစ့အဂ့ၢ်, ခီပညီနဘၣ်ဘျၢလီၤစိစ့အဂ့ၢ် လၢ online ပှၤလံၣ်အီၣ်စ့တဖၣ်အတၢ်ရဲၣ်တၢ်ကျဲၤအဃိ KNU ဒူပျၢ်ယၤကီၢ်ရ့ၣ် KNLA သုးက့နီၣ်ဂံၢ် 6 ဟီၣ်ကဝီၤပူၤ ပှၤကမျၢၢ်တဖၣ်ဘၣ်ဝဲတၢ်လံၣ်ဒီဒူၣ်န့ၣ်လီၤ. တနီၤစ့, တနီၤန့ၣ် အစ့စူကွံာ်ဝဲလၢအကလီၢ်အကကွဲၢ်ကးနီၤ, ပှၤကမျၢၢ်တဖၣ်န့ၣ် စ့ဖးဝံၤလီၤနီၤ, ကကွဲၢ်ကလဲၤကးန့ၣ်လီၤ တဲဝဲဒၣ်. KNU ဒူပျၢ်ယၤကီၢ်ရ့ၣ် ကြုၢ်တုကီၢ်ဆၣ် ကိးဒၣ်လၢ ထံဟူသးနီၤ, ကိးဒၣ်လၢထံဟူသး ဒီးဝ့ကၣ် ဒီးကိးဒၣ်လၢဖါကးသဝီတဖၣ်န့ၣ် သဝီဖိ သဝီတဖၣ်ဒီးသဝီအဂၤ ဒီးပၣ်ဃုာ်စ့ၢ်ကီးဒီးတၢ်လီၢ်လၢအဂၤလၢကလုာ်ဒူၣ်ဟီၣ်ကဝီၤတၢ်လီၢ်အဂၤစ့ၢ်ကီး သဝီတနီၤ ဘၣ်ဝဲဒၣ် online တၢ်လံၣ်အီၣ်တခါအံၤ အဝဲ ဘၣ်ဝဲဒၣ်တၢ်လံၣ် online တၢ်လံၣ်အီၣ်တခါအံၤ ဒိၣ်ဒိၣ်မုၢ်မုၢ်ဒီးတနီၤန့ၣ် ဘၣ်စးလီၤကွံာ်အဟံၣ် စးလီၤကွံာ်စဲးကၢၤသိလ့ၣ် ကရၢၢ် လၢကဘၣ်ဟ့ၣ်က့ၤကမၣ်အဖီခိၣ်အပတီၢ်တုၤဝဲဒၣ်န့ၣ်လီၤ တဲဝဲဒၣ်. တၢ်ဂ့ၢ်တဖၣ်အံၤ တၢ်ဒိးန့ၢ်ဘၣ်ဝဲ လၢကမျၢၢ်အတၢ်တူၢ်ဘၣ်တၢ်တဖၣ်အဖီခိၣ်ဒီး တၢ်အုၣ်ကီၤသးတဖၣ်အိၣ်ဝဲဒၣ်န့ၣ်လီၤ တဲဝဲဒၣ်. ဟီၣ်ကဝီၤပှၤသဝီဖိပိာ်မုၣ်တဂၤ လၢအအိၣ်ဝဲဒၣ်ဖဲထံဟူသးသဝီန့ၣ် စံးဝဲဒၣ်ဒ်အံၤ တဲဝဲဒၣ်, ဖဲပသဝီန့ၣ် ပှၤဘျးဒီဒူၣ်ညါလီၤ. ပှၤလၢတဘျးဘၣ်ဒုး အိၣ်လၢစှၤဂၤလီၤ တဲဝဲဒၣ်. အစှၤကတၢၢ်ဒုး ပှၤဘျးဝဲတုၤလၢ တဂၤန့ၣ် အကလီၢ် 300 ကးပတီၢ်တုၤလၢန့ၣ်အိၣ်ဝဲလီၤ. တနီၤန့ၣ် ဘၣ်လီၤက့ၤအကမၣ် ဘၣ်စးလီၤက့ၤဟံၣ်ဃီကရၢၢ် ဒီးတၢ်ထူးတၢ်တီၤလၢအိၣ်ဒီးအီၤစ့ၢ်ကီးဘၣ်ဟ့ၣ်လီၤကွံာ်ဝဲအိၣ်ဝဲဒၣ်န့ၣ် ထံဟူသးသဝီဖိပိာ်မုၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤ. Online တၢ်လံၣ်အီၣ်လီအီၣ်တခါအံၤ အခိၣ်တီန့ၣ်မ့ၢ်ဝဲဒၣ်ကိးဝဲဒၣ်လၢ split နီၤ, ကိးဝဲဒၣ် split view, split VIP နီၤ, ကိးဝဲဒၣ် SPFILM.vip တဲဝဲဒ်န့ၣ် အခိၣ်တီန့ၣ်အိၣ်ဒ်န့ၣ်, တဲဝဲဒၣ် website တခါအံၤန့ၣ် နကဘၣ်အိးထီၣ်ဝဲ ဒီးနကဘၣ်အိးထီၣ်ဝဲဒၣ်န account ခီပညီဒ်သိးလၢပှၤလၢအိးထီၣ်ဝဲဒၣ် အိးထီၣ် Facebook account အိးထီၣ် account တၢ်တခါအံၤန့ၣ် တမ့ၢ်ထဲလၢကီၢ်ပယီၤဒီး ဟူဒီးပှၤဘျးလၢကီၢ်ချၢန့ၣ် account တူၢ်ယါဒီဒူၣ်ဒီပုၢ်ဒီဝဲၢ်နီၤ, ပှၤဟးလံၣ်ဝဲဒၣ်ယၤလၢ account သ့ၣ်တဖၣ်အံၤ တဲဝဲဒၣ် နဘၣ်အိးထီၣ် account တဲဝဲဒၣ်, နအိးထီၣ် account မ့ၢ်ဝံၤန့ၣ် တဲဝဲဒၣ် နအိးထီၣ် account မ့ၢ်ဝံၤန့ၣ် နကဘၣ်ထၢနုာ်လီၤစိဝဲဒၣ်စ့ထိးနါ, ခီပညီ နကဘၣ်ဘျၢလီၤဆိစ့, နကဘၣ်ဘျၢလီၤဆိစ့, နဘျၢလီၤစ့မ့ၢ်ဝံၤဒီး တဲဝဲဒၣ် နကဘၣ်ကွၢ်ဝဲတၢ်ဂီၤမူ, တၢ်ဂီၤမူန့ၣ် မ့ၢ်ဝဲဒၣ် ဇာတ်လမ်းအပိုင်း သ့ၣ်တဖၣ်နီၤ, ပှၤထၢနုာ်ဝဲဒၣ်ဒီဒူၣ်နီၤ, ခီပညီဒ်သိး ခိရံယါကါ တရူးကါ ယိၤကါ ဇာတ်လမ်းတို သ့ၣ်တဖၣ်မး နမ့ၢ်ဘၣ်သးကွၢ်ဒ်ဒီး နဘၣ်ပှ့ၤဒီးစ့ဒ်န့ၣ်, ဇာတ်လမ်းတို သ့ၣ်တဖၣ်န့ၣ်လီၤ. တဲဝဲဒၣ် နကွၢ်ဒ်အါဒီး နန့ၢ်နစ့န့ၣ်ဟဲနုာ်ဒ်ဂ့ၤလီၤ တဲဝဲဒၣ် ဒီးတဲဝဲဒၣ်နီၤ နကွၢ်ဒ်အါန့ၣ် နစ့ကဟဲနုာ်လီၤဝဲဒၣ်အါအါဂီၢ်ဂီၢ်န့ၣ်လီၤ. ပှၤလၢအထၢနုာ်လီၤစ့ဘျၢလီၤစ့ဒ်အါန့ၣ် ကဒိးန့ၢ်ဘၣ်က့ၤဝဲဒ်အါန့ၣ်လီၤ တဲဝဲ, အါအါဂီၢ်ဂီၢ်လီၤ. ပှၤတနီၤဘျၢလီၤဝဲစ့စှၤဒီး ဖဲဘျၢလီၤဝဲအခါန့ၣ် တၢ်က့ၤဟ့ၣ်ကဒါအီၤ တလါတဘျီ တလါတဘျီ တဲဝဲဒၣ် အါန့ၢ်အဘျၢလီၤဝဲအိၣ်ကစီဒီလီၤ. အခီပညီနဘျၢလီၤတပီၢ် ဟ့ၣ်တၢ်ဒိတပီၢ် နကန့ၢ်ဘၣ်က့ၤဝဲဒၣ် 10000 ကး, တုၤမ့ၢ်နပှၤသးဖှံထီၣ်ဒီး တနီၤန့ၣ်ဘျၢလီၤဝဲဒၣ်လၢ တဲဝဲဒၣ် အကလီၢ် အကလီၢ်လၢအဆံ အိၣ်ဝဲလီၤ. ဘၣ်ဆၣ်အါထီၣ်အါထီၣ်တနီၤဘျၢလီၤဝဲလၢအကကွဲၢ်တုၤလၢတပတီၢ် အကလီၢ်လၢအဆံ ကလီၢ်ကယၤဒ်န့ၣ်အသိးဒီး တဲဝဲဒၣ် တုၤလၢဘျၢလီၤဝံၤလီၤဒုးန့ၣ် တဲဝဲဒၣ်မ့ၢ်နီၤ တၢ် block က့ၤဝဲသ့ၣ် account လီၤဒုးန့ၣ် တဲဝဲဒၣ် ကျဲကတၢၢ်ဝဲဒၣ်ဘျီ ကျဲကတၢၢ်ဝဲဒၣ်န့ၣ်လီၤ တဲဝဲဒၣ်. ဒီးတဲဝဲဒၣ်မ့ၢ်နီၤ လၢပှၤ block က့ၤ account ဒ်အံၤအဖီခိၣ်ဒ်အံၤ ပှၤဘျးဝဲဒၣ်ဒီဒူၣ်န့ၣ်လီၤ တဲဝဲဒၣ်. ဘၣ်ဆၣ်ဖဲနအိးထီၣ်န account ဝံၤ နဘျၢလီၤစ့ဝံၤန့ၣ် အဝဲတဲစ့ၢ်ကီးနၤနီၤ လၢ message အပူၤတဲဝဲဒၣ်မ့ၢ်နီၤ, message အပူၤန့ၣ် တဲဝဲဒၣ် နမ့ၢ်ကွဲန့ၢ်နသကိးတဂၤန့ၣ် နကဒိးန့ၢ်ဘၣ် bonus နီၤ, တဂၤန့ၣ် 500,000 ကး, ဒီးနမ့ၢ်ကွဲအဂၤ 10 ဒီး နကန့ၢ်ဘၣ်ဝဲဒၣ် 500,000 ကးဒ်န့ၣ်မ့ၢ်နီၤ. ခီပညီနကွဲနသကိးမ့ၢ်ဧါ, ကွဲသကိးဟဲနုာ်လီၤ ဟဲနုာ်လီၤ ဟးဂီၤညီဒ်န့ၣ်, မ့ၢ်န့ၢ်အါဒီး နကန့ၢ်ဘၣ် bonus ဒ်အါန့ၣ်လီၤ တဲဝဲဒၣ်မ့ၢ်နီၤ. နကွဲမ့ၢ်အါဒီး နကန့ၢ်ဘၣ်မ့ၢ်အါန့ၣ်လီၤ တဲဝဲဒၣ်. ပှၤဟီၣ်ကဝီၤသဝီဖိတဖၣ်စံးဝဲ အစးထီၣ်သးဆိကတၢၢ်အီၤဒ်န့ၣ် တဲဝဲသဝီဖိတနီၤနီၤဒုး တမ့ၢ်လၢအကျဲလံာ်ကျဲလဲၢ်ဘၣ်, တၢ်အခိၣ်သ့ၣ်န့ၣ် လၢကၠိသရၣ်မုၣ်တဖၣ်န့ၣ် တဲဝဲဒၣ်. ကၠိသရၣ်မုၣ်သ့ၣ်တဖၣ်န့ၣ် တဲဝဲဒၣ်မ့ၢ်နီၤ အဝဲသ့ၣ်အီၤဒ်န့ၣ် ကျဲလံာ်ကျဲလဲၢ်တစဲးတမှဲၤလီၤဒ်န့ၣ် တဲဝဲဒၣ် အိးထီၣ်ဝဲဒၣ် account လီၤဒ်န့ၣ် ဒိးန့ၢ်ဘၣ်ဝဲစ့ဝံၤလီၤဒ်န့ၣ် တဲဝဲဟးစံယိၤအါထီၣ်ဝဲဒၣ်သမုၣ်သကိး, ဟးစံယိၤအါထီၣ်ဝဲဒၣ်ပှၤသဝီဖိသ့ၣ်တဖၣ်ဒီး တဲဝဲဒၣ်တနီၤန့ၣ်နီၤ တကျဲလံာ်ကျဲလဲၢ်နီၤ တဃိထံတၢ်ဘၣ်ဒီး ထံၣ်ဝဲထဲလၢကျဲစ့တၢ်ခဲနုာ်လီၤကျဲတဘိန့ၣ်လီၤ. ဒီးဆၢကတီၢ်ခဲအံၤနီၤ လၢကီၢ်ပယီၤပူၤစ့ၢ်ကီး တၢ်ဖံးတၢ်မၤကၤဒိၣ်မး, ဒီးတၢ်ဃံးတၢ်စ့ၤအဆၢကတီၢ်အဃိ သဝီဖိတနီၤဒိးဝဲလၢနီၤ မ့ၢ်ကဲၤဒုးကကဲၤဖဲတၢ်တထံၣ်လီၤ တဲဝဲဒၣ်မ့ၢ်နီၤ, အိၣ်ဒီးကွၢ်တၢ်ဂီၤမူလီၤ န့ၢ်ဘၣ်စ့ဒုးကွၢ်ကဲဒီနံၤလီၤယဲန့ၣ်, ဘျၢလီၤဟီလိၣ်ဝဲကွၢ်ကဲဒီနံၤလီၤ ကွၢ်န့ၢ်ဘၣ်စ့လီၤ တဲဝဲဒၣ်. ပှၤလၢအအိးထီၣ် account ဒီးဘျၢလီၤစ့တဖၣ်န့ၣ် မ့ၢ်ကွၢ်တၢ်ဂီၤမူကိးမုၢ်နံၤဒဲးန့ၣ် တဲဝဲဒၣ် တဂၤန့ၣ် အစ့ တဂၤန့ၣ် တဲဝဲဒၣ်နီၤ တၢ်ဟဲနုာ်လီၤကျိစ့အကျိၤအကျဲတခီန့ၣ် မ့ၢ်ကွၢ်ဝဲတၢ်ကၠီညါ ခီပညီမ့ၢ်နီၤ အစှၤကတၢၢ် 6 စက္ကန့်ဒီး 5 မံးနံး, ဒီးလၢတနံၤအတီၢ်ပူၤ လၢနကွၢ်တၢ်ဂီၤမူ နမ့ၢ်ကွၢ်တၢ်ကၠီညါယံာ်တဂ့ၤ, ခီပညီနမ့ၢ်ကွၢ် 6 စက္ကန့် 5 မံးနံး, တၢ်ကၠီညါမ့ၢ်အိၣ်ပှဲၤပှဲၤ ပှဲၤပၢ်လဲၤကွၢ်ခဲလၢာ်ယဲန့ၣ်, ဒီးနမ့ၢ်ကွၢ်တုၤလၢတၢ်ဂီၤမူအကုး 20 ခီပညီန့ၣ်ဒီး အပၢ်တပၢ်တပၢ်နီၤ တၢ်မူတဖၣ် စါလါတိၤတဖၣ်န့ၣ် တဆၢတဆၢန့ၣ် အကုး 20 တဲဝဲဒၣ်လၢန့ၣ်န့ၣ် ပတီၢ်တဖၣ်န့ၣ် တနံၤန့ၣ် ထဲဒၣ်လၢနကွၢ်တၢ်ဂီၤမူတခါန့ၣ်န့ၣ် နတၢ်ဟဲနုာ်အစှၤကတၢၢ်ကအိၣ်ဝဲဒၣ် 100,000 တုၤလၢ 200,000 ကညါန့ၣ်လီၤ တဲဝဲဒၣ်. ဒီးပှၤသဝီဖိလၢအအိးထီၣ် account တနီၤနီၤ အ bank account တအိၣ်ဘၣ်နီၤ, bank account တအိၣ်ဘၣ်တဖၣ်အီၤဒ်န့ၣ် တၢ်ဂ့ၢ်ကီတအိၣ်ဘၣ် တဲဝဲဒၣ်မ့ၢ်နီၤ, နလဲၤအိးထီၣ်သ့ဒၣ်လၢ တဲဝဲဒၣ် KBC Pay ဒီး Wave Pay သ့ၣ်တဖၣ်သ့စ့ၢ်ကီးလီၤ. ခီပညီန့ၣ် ပမ့ၢ်တဲတၢ်ဒိန့ၣ်ဒ်သိး ပှၤတနီၤနီၤလဲၤထုးထီၣ်ဆဲး မၤတၢ်လၢကီၢ်ချၢ လဲၤတအိးထီၣ် bank account ဘၣ် လဲၤထုးထီၣ်စ့ဒ်သိးလၢ Walmart အံၤန့ၣ် ဒီးလဲၤအိးထီၣ်ဝဲ account တခါန့ၣ် သ့န့ၢ်စ့ၢ်ကီးလၢ ဆိုင် ပူၤဒ်န့ၣ်သ့လီၤ တဲဝဲဒၣ်. ဒီးဒ်န့ၣ်အသိးစ့ၢ်ကီး တဲဝဲဒၣ်မ့ၢ်နီၤ လဲၤအိးထီၣ်သ့စ့ၢ်ကီးန့ၣ်လီၤ တဲဝဲဒၣ်နီၤ, ဟ့ၣ်ဝဲပတီၢ်တုၤလၢန့ၣ်လီၤ. ခီပညီသဝီဖိဒီး bank account တအိၣ်ကိးဂၤဒဲးဘၣ်ဒ်န့ၣ်မ့ၢ်နီၤ. ဒီးတၢ်ကဟဲထီၣ်သးအံၤအဖီခိၣ်နီၤ ဘၣ်ဃးဒီးတၢ်ဂ့ၢ်အံၤ တဲဝဲဒၣ် KNU ဟီၣ်ကဝီၤတပၤ KNU စုတီၤဖီလာ် ပှၤဘၣ်မူဘၣ်ဒါတဖၣ် ဃိထံဝဲတၢ်ဂ့ၢ်အံၤဒီး ဃိထံအါထီၣ်ဝဲအဖီခိၣ် ပှၤဘၣ်သဂၢၢ်ဘၣ်ဒီးတၢ်လံၣ်အီၣ်ကျိၣ်စ့လၢ online ဒ်အံၤအဖီခိၣ် ကီၢ်ဆၣ်ပတီၢ် တၢ်ပတံထီၣ်လၢလီၢ်ခၢၣ်သးဒုးတအိၣ်ဒံးဘၣ်. ဘၣ်ဆၣ်သနာ်က့ လၢတၢ်ကဘၣ်ဟ့ၣ်ဝဲတၢ်သ့ၣ်ညါနၢ်ပၢၢ်လၢကမျၢၢ်တဖၣ်အဂီၢ်အံၤ လိၣ်ဝဲဒၣ်န့ၣ် KNU ပီၢ်ရီပှၤဘၣ်မူဘၣ်ဒါခိၣ်ကျၢၢ် ပဒိၣ်နီၢ်လွဲထူစံးဝဲဒ်အံၤန့ၣ်လီၤ တဲဝဲဒၣ်. ဒီးအဝဲစံးဝဲလၢတၢ်အံၤမ့ၢ်တၢ်လၢအလီၤဘၣ်ယိၣ်ဒိၣ်မးလၢကမျၢၢ်သဝီဖိသ့ၣ်တဖၣ်အဂီၢ်လၢတသ့ၣ်ညါနၢ်ပၢၢ်တၢ်ဘၣ်လီၤ. ဘၣ်ဃးဒီးဟီၣ်ကဝီၤပၢပြးခိၣ်နၢ်တဖၣ်န့ၣ် ကြၢးလၢကဘၣ်နုာ်လီၤရှဲပၠးဝဲတဲပၠးဝဲကမျၢၢ်တဖၣ်ဒီးဟ့ၣ်ဝဲတၢ်သ့ၣ်ညါနၢ်ပၢၢ်တၢ်သိၣ်လိသ့ၣ်တဖၣ်လၢကမျၢၢ်သ့ၣ်တဖၣ်ကသ့ၣ်ညါအါထီၣ်တၢ်န့ၣ်လီၤ. လၢတၢ်ပာ်လီၤဝဲတၢ်သိၣ်တၢ်သီအဖီခိၣ်န့ၣ် KNU ဟီၣ်ကဝီၤပူၤဒ်တၢ်ပာ်လီၤတ့ၢ်ဝဲကီၢ်သူလ့ၤတၢ်ဘျၢအိၣ်ဝဲအသိး လၢတၢ်ကဲဘျုးကဲဖှိၣ်လၢနီၢ်ကစၢ်တဂၤ ကျိၣ်စ့တၢ်ဟဲနုာ်တၢ်ဒိၣ်စိအဂီၢ် ပှၤလၢအကွဲန့ၢ်လွဲန့ၢ် ဒီးလီန့ၢ်ပှၤအဂၤန့ၣ် မ့ၢ်ဝဲတၢ်ပာ်ပနီၣ်ဝဲလၢပှၤလၢအမၤကမၣ်ဝဲဒၣ် ကိးမ့ၢ်တၢ်လံၣ်အီၣ်လီအီၣ်ဖးဒိၣ်တခါဒီးဘၣ်တၢ်လိာ်ကွီၢ်အီၤသ့န့ၣ်လီၤ တဲဝဲဒၣ်. ဘၣ်ဆၣ်ဟီၣ်ကဝီၤလၢတၢ်ကဲထီၣ်သးအံၤ တချုးဒံးလၢ online တၢ်လံၣ်အီၣ်ကျိၣ်စ့သ့ၣ်တဖၣ်အံၤ ကဲထီၣ်သးဒံးဘၣ်အခါန့ၣ် တဲဝဲဒၣ် သဝီတနီၤန့ၣ် ပှၤဟးလံၣ်အီၣ်လိာ်သးကဒဲကဒဲကဲထီၣ်အသးအိၣ်ဝဲဒ်အံၤ, တၢ်ဒုးလိၣ်လိာ်သးစ့ တဲဝဲဒၣ်မ့ၢ်နီၤ, ခီပညီတၢ်ဒုးလိၣ်လိာ်သးစ့ လၢတအိၣ်ဒီး တဲဝဲဒၣ်တလိၣ်ဒီးတၢ်အုၣ်ကီၤသးနီတမံၤဘၣ်. ဒ်န့ၣ်တဲဝဲဒၣ်မ့ၢ်နီၤ, ဘၣ်ဆၣ်ဒီးတချုးနလိၣ်ဒံးဘၣ်န့ၣ် နကဘၣ်ပၢနုာ်လီၤဆိဝဲဒၣ် နကဘၣ်ဘျၢလီၤဆိဝဲနစ့အထိးနါတဆံးတက့ၢ်. ခီပညီ နမ့ၢ်အဲၣ်ဒိးလိၣ်ဆိဝဲဒၣ်စ့ နမ့ၢ်အဲၣ်ဒိးလိၣ်ဆိဝဲဒၣ်စ့ အဝဲ 100,000 ကးမ့ၢ်နီၤ, နဘၣ်သးလိၣ်ဆိ sorry နမ့ၢ်လိၣ်ဆိဝဲဒၣ်ပှၤစ့ 100,000 ကး, နမ့ၢ်လိၣ်ဘၣ်သးပှၤစ့ 100,000 န့ၣ် နဘၣ်ပၢနုာ်လီၤဝဲဒၣ် ဆိဝဲဒၣ် အဝဲအယ့နံၤ နဘၣ်ပၢနုာ်လီၤဆိဝဲ နဘၣ်ယ့လီၤဆိဝဲဒၣ် အဝဲ 5 မၢ, မ့တမ့ၢ် 100,000 ဒ်န့ၣ် နလိၣ်ဘၣ်ပှၤစ့ 100,000 နဘၣ်ဟ့ၣ်လီၤဆိ 5 မၢ, ခီပညီယလိၣ်ဘၣ်စ့ ယကပှ့ၤတၢ်ဝဲန့ၣ်ဝဲန့ၣ်လၢ 100,000 ညါ, ဘၣ်ဆၣ်န့ၣ် ယစ့တပှဲၤဘၣ်, ယစ့ဒုးအိၣ်ဖဲ 300,000, 400,000 ဘၣ်ဆၣ်သနာ်က့ဒီး ဒ်သိးယန့ၢ်ဘၣ်တၢ် 100,000 ဆိန့ၣ် နဘၣ်ယ့နံၤလီၤဆိ 5 မၢ မ့တမ့ၢ် 100,000 ဒ်န့ၣ်, တဲဝဲဒၣ်ဒ်န့ၣ်မ့ၢ်နီၤ, ပှၤတနီၤနီၤဒီးလဲၤ ဘျၢလီၤအစ့ဒ်န့ၣ်ဝံၤလီၤ လၢခံန့ၣ် ပှၤလီၤမၤသဒၣ်ကွံာ်အီၤ ဒီးလဲၤတဲာ်ညဲက့ၤပှၤတန့ၢ်လၢၤဘၣ် ခီဖျိလၢတအိၣ်ဒီးတၢ်အုၣ်ကီၤသး တလိၣ်တၢ်အုၣ်ကီၤသးဘၣ် ဒ်န့ၣ်အိၣ်ဝဲဒၣ်အသိးအဂ့ၢ်န့ၣ်သ့ၣ်ညါဘၣ်န့ၣ်လီၤ. ဒီးခီပညီပှၤတနီၤနီၤဒီးအတၢ်ထံၣ်န့ၣ် အဝဲဒွးလၢမၠးလံ ယမ့ၢ်လဲၤဘျၢလီၤတကလး ယကန့ၢ်ဘၣ်က့ၤတကလီၢ် တလိၣ်တၢ်မၤနီၣ်မၤဃါနီတမံၤဘၣ်ဒီး ယဟ့ၣ်မ့ၢ်တၢ်တကလီၢ်န့ၣ် ယဟ့ၣ်က့ၤမ့ၢ်မုာ်ဟ့ၣ် ဟ့ၣ်တမုာ်ဒီးဝံၤလီၤ ပိၢ်စါဒ်န့ၣ် သနာ်က့ပှၤကၠီၤဒၣ်လၢဝဲတပာ်အီၤဒီပုၢ်ဒီဝဲၢ်နီၤ အဝဲဘျၢလီၤဆိဝံၤ ပှၤဘျၢလီၤဆိဝံၤ မုၢ်နံၤမုၢ်သီဝဲန့ၣ် ယကဟ့ၣ်နၤကန့ၣ်ကန့ၣ် ဟဲပာ်ဆိနမံၤ ဟဲဟ့ၣ်လီၤပာ်နမံၤနသၣ်ထဲန့ၣ်ဘၣ်လီၤ. တလိၣ်ဘၣ် တၢ်ဂၤတလိၣ်ဘၣ် တလိၣ်လၢတၢ်အုၣ်ကီၤသးတကဘၣ်အိၣ်ဒီး စၣ်ကၠိၣ်စၣ်ဒၣ် လံာ်အုၣ်သးလံာ်ဖီတလိၣ်ဘၣ် အိၣ်ဒၣ်နမံၤတဖျၢၣ်ယဲန့ၣ်ဝံၤလီၤန့ၣ် ပှၤလံၣ်လီၤသးဒ်အဖီခိၣ်ကဲထီၣ်တ့ၢ်အသးန့ၣ်လီၤ တဲဝဲဒၣ်မ့ၢ်နီၤ. တၢ်တခါဒီး ဒီပုၢ်ဒီဝဲၢ် ပထံၣ်ဘၣ်ဒီး တမ့ၢ်လၢကဲထီၣ်သးလၢ အဝဲကီၢ်ပူၤတခါတကးဘၣ် ဒီပုၢ်ဒီဝဲၢ်မ့ၢ်နီၤ တၢ်လၢဘၣ်ဃးလၢ online တၢ်လံၣ်အီၣ်လီအီၣ်န့ၣ် အိၣ်လၢကျဲဘူးပကလုာ်လုာ်လီၤ. ဒီးတၢ်ကိးမံၤဒဲးဃၣ်ဃၣ်ပတဲသ့မ့ၢ် ဒီပုၢ်ဒီဝဲၢ်မ့ၢ်နီၤ ဒ်သိးလၢကီၢ်အမဲရကၤန့ၣ် အိၣ်အါမး ဒီပုၢ်ဒီဝဲၢ်နီၤ မ့ၢ်မတၤဒ်လဲၣ်နီၤ ဟ့ၣ်တၢ်ဒိမ့ၢ်မတၤလၢအံၤစူရဲၣ် မ့ၢ်မတၤဒ်လဲၣ် မတၤဒ်စူရဲၣ် မတၤဒ်နၤ အဝဲပာ်အိးထီၣ်အခီၣ်န့ၣ် ဒီဒူၣ်ဒီထၢလီၤ. သနာ်က့တၢ်သ့ၣ်တဖၣ်ခဲလၢာ်န့ၣ် ဒီပုၢ်ဒီဝဲၢ်မ့ၢ်နီၤ လၢနကဒိးန့ၢ်ဘၣ်က့ၤန့ၣ် ယထံၣ်န့ၣ်တမ့ၢ်လၢနကဒိးန့ၢ်ဘၣ်အါဘၣ် ဒီပုၢ်ဒီဝဲၢ် အါတက့ၢ်လၢ အဝဲပှၤဘျံးဝဲဒၣ်လီၤမ့ၢ်နီၤ ပှၤဘျံးဝဲလီၤ ပှၤဘျံးဝဲလီၤ တၢ်ခဲလၢာ်အီၤဒ်န့ၣ်နီၤ နကျိၣ်နစ့ နကစၢ်ကတီၤမ့ၢ်သ့န့ၣ်နီၤ န bank account အိၣ် ဒီးနကတီၤဃာ် ဒီးနပတီၤနစ့လၢ bank မ့တမ့ၢ်ဒီးနအိးထီၣ်ဝဲန business တခါခါ နတၢ်ဖံးတၢ်မၤအိၣ်မ့ၢ်နီၤ တနီၤနီၤဒ်ဒွးလၢမ့ၢ်ပာ်စ့မ့ၢ်ဘျၢလီၤ ကန့ၣ်ကန့ၣ် ကန့ၢ်ဘၣ်ထဲန့ၣ်ထဲန့ၣ်နီၤ ဒီပုၢ်ဒီဝဲၢ် တၢ်လၢ တၢ်ခဲလၢာ်န့ၣ် ဒီပုၢ်ဒီဝဲၢ် အမံၤအမ့ၢ်တအိၣ်ဘၣ်န့ၣ်နီၤ အမံၤအမ့ၢ် အခီပညီအထိးနါမ့ၢ်တအိၣ်လၢပှၤအဂီၢ်ဘၣ်န့ၣ် လ့ၤတက့ၤပှၤတဟ့ၣ်ကလီၤနၤတအိၣ်နီတခါဘၣ်နီၤ ဒီပုၢ်ဒီဝဲၢ်တၢ်ခါန့ၣ် အဝဲန့ၣ် ဟီၣ်ခိၣ်ချၢခဲခဲအီၤဒ်န့ၣ် ဘၣ်မနုၤအဃိလဲၣ် ပသ့ၣ်ညါလၢတၢ်လီၢ်ကိးတီၤဒဲး ထဲဒၣ်လၢ တမ့ၢ်ထဲလၢ ပှၤတဝၢအကျါဘၣ်နီၤ တၢ်ခဲလၢာ်အကျါစ့ၢ်ကီးဃၣ်ဃၣ်နီၤ ခဲန့ၣ်တၢ်ကဲထီၣ်သးန့ၣ် တၢ်လၢပပကညီတကလုာ်အီၤဒ်န့ၣ် တၢ်လၢပှၤလံၣ်ဝဲညီကတၢၢ်န့ၣ် မ့ၢ်မတၤလဲၣ် ပသ့ၣ်ညါလီၤမ့ၢ်ဧါ ဘၣ်ဃးလၢ ဘာသာရေး ဘာသာရေး ဒ်ပကညီဖိဒီး ပှၤမ့ၢ်လံၣ်န့ၣ် ဘျးဆိကတၢၢ်လီၤ ပတဲဘူၣ်လီၤမ့ၢ်နီၤ တနီၤနီၤဒီး သူၣ်အိၣ်သးအိၣ်လၢသူၣ်ကံၢ်သးလဲ လၢဟ့ၣ်လီၤမၤဘူၣ်မၤစၢၤ ဘၣ်ဆၣ်သနာ်က့န့ၣ် ပှၤတတီတလိၤဘၣ်သ့ၣ်တနီၤ လၢသူၣ်တဘျၢသးတဘျၢဝဲဒီး ပှၤဂၤဘၣ်သ့ၣ်တဖၣ်န့ၣ်ဒ်န့ၣ် ကူၣ်သတံၣ်အီၣ်ပှၤဒ်န့ၣ်အိၣ်စ့ၢ်ကီးမ့ၢ်နီၤ. အဃိတၢ်န့ၣ် ခဲခဲန့ၣ် ပထံၣ်ဘၣ်တၢ်ကလုာ်ကလုာ်လီၤ. ဒီးလီၤဆီဒၣ်တၢ်လၢပအိၣ်လၢ ပမ့ၢ်တဲလၢပှၤလၢအိၣ်လၢထံကျိကီၢ်ချၢတပၤဒီး ဖံးလိမၤလိဘၣ်တၢ်မ့ၢ်နီၤ တၢ်သ့ၣ်ညါနၢ်ပၢၢ်ဒီးအိၣ်လီၤ. ဘၣ်ဆၣ်သနာ်က့န့ၣ် အဝဲပကတဲလဲၣ် scam သ့ၣ်တဖၣ်န့ၣ် ဟဲထီဘိလီၤမ့ၢ်နီၤ တဘျးတဘျီတဘျးတဘျီလီၤ တဆံးတက့ၤတဒိၣ်တစ့မ့ၢ်နီၤ. ခီပညီ ပမ့ၢ်တဲလၢပတဘျးနီတဘျီန့ၣ် တဘျီခီပလဲၤပှ့ၤတၢ် ပလဲၤတိၤဘၣ်ခး ပလဲၤတိၤဘၣ်ခး ဘၣ်ဘျီပှၤထုးထီၣ်ခိသူၣ်ပစ့ gas station မ့ၢ်ဂ့ၤ နလဲၤပှ့ၤတၢ်လၢ ဆိုင် ပူၤတနီၤနီၤမ့ၢ်ဂ့ၤ ထုးထီၣ်ပတၢ်ခံဘျီ နမ့ၢ်တလဲၤတဲညါဘၣ်န့ၣ် နမ့ၢ်တပျးန့ၣ် sorry sorry ကတဲကနၤဒ်န့ၣ် sorry မးန့ၣ် ပှၤသဲးနတၢ်ဝဲန့ၣ် ချုးဒံးအဝဲဒၣ်တစဲးခံစဲးဒံး ဆၢကတီၢ်နီၤ အစဲးထီၣ်တုၤလၢကလီၢ်လီၤ အစဲးထီၣ်တုၤလၢအဂၤလၢကယၤလီၤဒ်န့ၣ် ဖးန့ၢ်လီၤဒီပုၢ်ဒီဝဲၢ်မ့ၢ်ဒ်န့ၣ်မ့ၢ်နီၤ. အဃိတၢ်န့ၣ် မ့မ့ၢ်လၢတၢ်ကဲထီၣ်သးခဲခဲလၢကီၢ်ပယီၤပူၤဒီး တၢ်ပကတဲမးလၢတၢ်ဃံတၢ်စ့ၤဆၢကတီၢ်တၢ်ဖံးအီၣ်မၤအီၣ်ဒီးတလၢတပှဲၤဘၣ်ဒီး သနာ်က့သဝီဖိတနီၤန့ၣ်အံၤ နကတဲလၢ သဝီဖိလၢအဂ့ၤဝါခဲလၢာ်တအိၣ်အံၤဘၣ် ဒီပုၢ် သဝီဖိတနီၤန့ၣ်ဘၣ်ကတိၤဖးန့ၢ်လီၤ ဒီပုၢ်ဒီဝဲၢ်မ့ၢ်နီၤ သဝီဖိနာ်က့သ့ၣ်ဂ့ၤ ဒီးအဘၣ်ကတိၤဖးန့ၢ်လီၤတနီၤနီၤမ့ၢ်နီၤ. အဝဲတနီၤနီၤဒုးဒွးလၢအကဲလံ တနီၤနီၤဒုး ကဒွးလၢတၢ်အံၤဒုးမ့ၢ်နီၤ တၢ်ဖံးအီၣ်မၤအီၣ်တဘၣ် တၢ်ကီတၢ်ခဲဆၢကတီၢ်ဒီး မ့ၢ်မၤယဲဒုးကကဲလီၤမ့ၢ်နီၤ မ့ၢ်ဒိးန့ၢ်ဘၣ်စ့ဆ့ၣ်နီၤ ကွၢ်တၢ်ဂီၤမူလၢဟံၣ်ကဒံဒံရါနီၤ တၢ်ဒုးတၢ်ယၤဆၢကတီၢ်ယဲဒီးလဲၤတဘၣ်က့ၤတဘၣ်ဟးထီၣ်တလီၤတညီဘၣ်ဒီး စ့တၢ်ဟဲနုာ်ဒ်န့ၣ်မ့ၢ်နီၤ. သနာ်က့န့ၣ် ဒီပုၢ်ဒီဝဲၢ်နီၤ တၢ်တခါန့ၣ်အီၤဒ်န့ၣ် ယနီၣ်ဝဲလၢ ပှၤမၤဝဲဒၣ်လၢ အဝဲ short video သုကထံၣ်လီၤမ့ၢ်ဧါ ပှၤအိးထီၣ်ကြဲး အဝဲပှၤအိးထီၣ်ဝဲဒၣ်ကြဲးလီၤဒ်န့ၣ် အဝဲကွံာ်လီၤဝဲစ့တဘးလီၤ ပှၤကွံာ်အီၤန့ၢ်အီၤသၢဘးန့ၣ် ကွံာ်လီၤခံဘးလီၤ ပှၤကွံာ်အီၤန့ၢ်ယဲၢ်ဘး ပျဲကွံာ်လီၤဒီကဒိၣ်ဒ်ပှၤပံာ်ကြဲးဖိ ဖိစၢ်ဘျး ပှၤဘျးန့ၣ်မ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်ဒိတခါမ့ၢ်နီၤ. Okay တၢ်သ့ၣ်တဖၣ်ဒီး ပတဆၢမုၢ်လၢ်လၢ ပှၤကလုာ်မ့ၢ်ဂ့ၤ ကလုာ်ဂၤမ့ၢ်ဂ့ၤ လၢကဘၣ်သဂၢၢ်ဒီးတၢ်ဒ်အံၤဘၣ်နီၤ. တၢ်လၢကျိၣ်စ့န့ၣ် နကမၤန့ၢ်ဘၣ် ပှၤလၢဖံးအီၣ်မၤအီၣ်လၢမ့ၢ်အတီသ့ၣ်တဖၣ်မ့ၢ်နီၤ ယိယိတီတီ နကမၤန့ၢ်ဘၣ်တဘးဒီးတဘးန့ၣ်နီၤ နကဘၣ်လဲၤခီဖျိဘၣ်တၢ်ဖးနးယါဒီပုၢ်ဒီဝဲၢ်နီၤ နကဘၣ်တူၢ်ဆါသး ဒီးနကဘၣ်ကနၣ်ပှၤတၢ်စံးတၢ်ကတိၤသ့ၣ်အိၣ် ဒီးနကဘၣ်တူၢ်ကပၢထံသ့ၣ်အိၣ် နကဘၣ်တူၢ်ဝဲဒၣ်ပှၤတၢ်ပဲာ်ထံနီၤဖးသ့ၣ်အိၣ် နဘၣ်လဲၤသဂၢၢ်တၢ် နကဒိးန့ၢ်ဘၣ်တဘးဒီးတဘးဒီးမ့ၢ်နီၤ ကျိၣ်စ့သ့ၣ်တဖၣ်အံၤန့ၣ် လီၤဆီဒၣ်တၢ်ပှၤဖံးတၢ်မၤတၢ်လၢကီၢ်ချၢသ့ၣ်တဖၣ်ဒီး သုကသ့ၣ်ညါလီၤ ကျိၣ်စ့အလုၢ်အပှ့ၤဒီးသုကသ့ၣ်ညါမ့ၢ်နီၤ. တနံၣ်ဒီးတနံၣ်န့ၣ် အလုၢ်အပှ့ၤထီၣ်ထဲလဲၣ်မ့ၢ်နီၤ ပှၤဟ့ၣ်သု တနံၣ်မးန့ၣ် ဘၣ်ဘျီန့ၣ် ပှၤဟ့ၣ်ဝဲထီၣ်လၢအစဲးလီၤ ဒီပုၢ်ဒီဝဲၢ်နီၤ ဘၣ်ဖံးတၢ်မၤတၢ်နီၤ ဒီးတၢ်နကထီၣ်ဘၣ်လၢအစုလၢအစဲးတဖၣ်အဂီၢ်န့ၣ် ပှၤကွၢ်န့ၣ် နခီၣ်ခါန့ၣ် မ့ၢ်နဖံးတၢ်မၤတဖံးတၢ်အိၣ်ဒံးကလုာ်လုာ်ဒ်န့ၣ်မ့ၢ်နီၤ. ဒီးပှၤလၢဖံးအီၣ်မၤအီၣ်သ့တနီၤနီၤအဂီၢ်ဒီး တမ့ၢ်တၢ်နီတမံၤဘၣ်နီၤ အဝဲန့ၣ်ဒီး ပသးခုစၢၤဒီးအဝဲသ့ၣ်ဂီၢ်စ့ၢ်ကီးလီၤ ပှၤလၢကဲထီၣ်ကဲထီသ့ၣ်တဖၣ်အဂီၢ်မ့ၢ်နီၤ. အဃိသတးန့ၣ် တၢ်တဘးအံၤ တၢ်ခံဘးအံၤ တၢ်တစဲးအံၤ ဒီပုၢ်ဒီဝဲၢ်မ့ၢ်နီၤ ဖဲနမၤန့ၢ်အီၤဆၢကတီၢ်ခါန့ၣ် ပှၤလၢမၤန့ၢ်လၢပှၤကပၢၤထံသ့ၣ်တဖၣ်ဒီး အတၢ်ဒိသူၣ်ဒိသးလၢပှၤအဂီၢ်ဒီးတအိၣ်ဘၣ်ပနၢ်ပၢၢ်လီၤမ့ၢ်နီၤ. အဝဲသ့ၣ်န့ၣ် တၢ်ထံၣ်ဝဲဒၣ်လၢ တၢ်မၤန့ၢ်ကျိၣ်စ့ဒ်န့ၣ်မ့ၢ်နီၤ. ပှၤလၢမၤန့ၢ်ကျိၣ်စ့လၢကစၢ်ကပၢၤထံဒီးကစၢ်ဂံၢ်ဘါတဖၣ်ဒီး တၢ်ဒိသူၣ်ဒိသးတဆံးတက့ၢ်ဒုးအိၣ်လီၤမ့ၢ်နီၤ. တအိၣ်ဘၣ်နာ်က့အိၣ်လီၤတဆံးတက့ၢ်. မ့မ့ၢ်လၢပှၤလၢအီၣ်ပှၤကပၢၤထံဒီး အတၢ်ဒိသူၣ်ဒိသးတအိၣ်ဘၣ်မ့ၢ်နီၤ. အိၣ်ဒၣ်လၢအတၢ်ပာ်ကဖၢလၢသးဒီးကဟးပလဲၤခိၣ်ဒ်န့ၣ်လီၤမ့ၢ်နီၤ. ကဟးပလဲၤအသးဒ်လီၤလီၤမ့ၢ်နီၤ. ဒ်လဲၣ်ဒ်လဲၣ်အီၤဒုဒီး ပသ့ၣ်ညါလၢခဲခဲလၢသုးက့ဃုဟီၣ်ကဝီၤပူၤဒီး ထံသ့ၣ်လဲၣ်သုးကလၢၤလၢဘၣ်တၢ်ထီၣ်ခးဝဲဒၣ်ဆၢကတီၢ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအီၤလီၤ. အဃိန့ၣ် ဟါနၤလၢအဂ့ၤကိးဒံကိးဂၤဒဲးတက့ၢ်. တၢ်ဘျုး.